အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါနိၣ်ဝ့ဘၢၣ် 23 သီအနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ဒိလီၤဖီၣ်ကၠါဖၠၣ်တဖၣ်အပူၤ KNU ကပာ်ဖှိၣ်မၤသကိးတၢ်ဒီးဟီၣ်ခိၣ်ဘီမုၢ်ထံကီၢ်တဖၣ်အဂ့ၢ်, အဲၣ်လီၤအီလီၤတၢ်ကစီၣ်, ဝ့ၢ်ရွှ့ၣ်ကိကိၣ်အပူၤ စဲးတၢ်ပီးတၢ်လီလၢဘၣ်ထွဲဒီး online ပှၤဘျးစဲခဲလၢာ် တၢ်ကမၤလီၤမၢ်မၤဟးဂီၤကွံာ်အဂီၢ် ဆိဝ့ဟ့ၣ်ပလီၢ်တၢ်ကစီၣ်, ဝ့ၢ်မူခိၣ်တၢ်အိၣ်သးလၢတၢ်ကစီၣ်ဟးထီၣ်လၢသုးကရူၢ်ကနုာ်လီၤတၢ်ကစီၣ်ဒီး ကလံၤထံးကိရံယါ အမဲရကၤကသူၣ်ထီၣ်ကဘီယူၤထံ တၢ်အၢၣ်လီၤအီလီၤန့ၣ် မ့ၢ်တၢ်ဂုာ်ကျဲးစၢးတခါလၢအိၣ်ဒီးတၢ်လီၤဘၣ်ယိၣ်အဂ့ၢ် ကလံၤစိးကိရံယါဟ့ၣ်ပလီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. တၢ်ဒိလီၤဖီၣ်ကၠါဖၠၣ် ကီၢ်မ့ၢ်တၢ်ဖံးတၢ်မၤတဖၣ်န့ၣ် တၢ်ကပာ်အီၤဒ်အဆိတက့ၢ်တၢ်မၤအဂီၢ်ဒီး ကၠီၣ်တဲၣ်ဒီးဟီၣ်ခိၣ်ဘီမုၢ်ထံကီၢ်တၢ်ကရၢကရိတဖၣ် အတၢ်ဂုာ်ကျဲးစၢးတဖၣ်ဒ်သိးကတူၢ်လိာ်တီၤလီၤအဂီၢ် တၢ်ဒိထီၣ်ဝဲ KNU ကညီဒီကလုာ်စၢဖှိၣ်ကရၢ ပတီၢ်ထီခိၣ်နၢ်တဖၣ်ပာ်ဃုာ်ကရၢတဖုအံၤ ပာ်ဖှိၣ်မၤသကိးတၢ်ဒီးကရၢလၢအိၣ်လၢဟီၣ်ခိၣ်မဲာ်ဖံးခိၣ်တဖၣ်အဂ့ၢ် KNU ဘိးဘၣ်ရၤလီၤဃာ်ဝဲတၢ်အၢၣ်လီၤအီလီၤန့ၣ်လီၤ. ထံကီၢ်ခီဂာ် online တၢ်လံၣ်တၢ်လီတၢ်ဖံးတၢ်မၤတဖၣ်လၢ ဟဲဒိၣ်ထီၣ်ရၤလီၤအသးလၢ တၢ်လီၢ်လၢအဘျးစဲလိာ်သးဒီး KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကီၢ် ကီၢ်ပယီၤပူၤဝ့ၢ်ဒိၣ်ဝ့ၢ်ထီတဖၣ် ကီၢ်စၢဟီၣ်ကီၢ်ဒီတကလုာ်တဖၣ်အံၤ တၢ်အိၣ်ခိးကွၢ်ဝဲဘူးဘူးတံၢ်တံၢ်အဂ့ၢ် စံးဝဲန့ၣ်လီၤ. ခီဖျိကၠါဖၠၣ်တၢ်မၤတဖၣ်အဃိ ဟီၣ်ခိၣ်ဒီဖျၢၣ်ပှၤဟီၣ်ခိၣ်ဖိတဖၣ်ဒီး ဟံၣ်ဖိဃီဖိတဖၣ်အဂီၢ် ကဲထီၣ်က့ၤဝဲနီၢ်သးဂ့ၢ်ဝီဒီးနီၢ်ခိဂ့ၢ်ဝီ တၢ်ဘၣ်ဒိဘၣ်ထံးတဖၣ်အဃိ ဘၣ်ယိၣ်ဒၣ်အဂ့ၢ် စံးဝဲန့ၣ်လီၤ. လၢတၢ်န့ၣ်အဃိ KNU တခီ တၢ်ကဒိလီၤပှီၢ်ကွံာ် online တၢ်ဖံးတၢ်မၤဒီး ကီၢ်မ့ၢ်တၢ်ဖံးတၢ်မၤလၢဘၣ်ထွဲဝဲတဖၣ်လၢအိၣ်ဖဲ အ့ရှၢမူထီၣ်ကလံၤထံးဟီၣ်ကီၢ်ပူၤအဂီၢ် တယံာ်တမီၢ်ဒံးဘၣ်ဆၢကတီၢ် ဟီၣ်ခိၣ်ဘီမုၢ်ထံကီၢ်တဖၣ်အတၢ်ဂုာ်ကျဲးစၢး ဒိလီၤပှီၢ်တၢ်အပူၤ ကပာ်ဖှိၣ်မၤသကိးတၢ်အဂ့ၢ် အၢၣ်လီၤအီလီၤဝဲအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. ဖဲလၢတၢ်ဒိလီၤပှီၢ်ကၠါဖၠၣ်တၢ်ဖံးတၢ်မၤတဖၣ်အပူၤ တၢ်မ့ၢ်ပာ်ဖှိၣ်မၤသကိးတၢ်ဒီး ကီၢ်ပယီၤသုးမုၢ်ဒိၣ်တခီ တမ့ၢ်လၢကလီၤပှီၢ်ကွံာ်လၢာ်လၢာ်ပျီပျီဘၣ်အသိး တၢ်တဘၣ်ဘျုးတဖၣ် ဟဲပိာ်ထွဲထီၣ်အခံသ့လၢ ကမျၢၢ်ထံဖိကီၢ်ဖိတဖၣ်အဖီခိၣ်အဂ့ၢ် စံးဝဲန့ၣ်လီၤ. တၢ်ဒိလီၤပှီၢ်ကၠါဖၠၣ်တၢ်မၤတဖၣ်အပူၤ ကီၢ်ပယီၤသုးမုၢ်ဒိၣ်ကပာ်ဖှိၣ်မၤသကိးတၢ်ဒီး ဟီၣ်ခိၣ်ဘီမုၢ်ထံကီၢ်တဖၣ်န့ၣ် မ့ၢ်ဒၣ်ကမၤလဲၤထီၣ် တၢ်ရ့လိာ်ဘၣ်ထွဲဒီး ဟီၣ်ခိၣ်ဘီမုၢ်ထံကီၢ်တဖၣ်အဂီၢ် အတၢ်ပၢတၢ်ပြးတဖၣ် ဒ်သိးကဖိးသဲစးထီၣ်အဂီၢ်ဒီး ကဟံးန့ၢ်တၢ်ခွဲးတၢ်ယာ်ဝံၤ ကမၤအၢမၤနး ကမျၢၢ်ထံဖိကီၢ်ဖိတဖၣ် ရၢရၢစဲးစဲးတဖၣ် အိၣ်ထီၣ်သ့အဃိ တၢ်ဘၣ်ယိၣ်အိၣ်ဝဲအဂ့ၢ်န့ၣ် စံးဝဲန့ၣ်လီၤ. ကီၢ်ပယီၤ စကမ ခိၣ်ခံ စိဝ့ဟ့ၣ်လီၤဃာ်အသုးမုၢ်ဒိၣ်အံၤ တၢ်ကလုၢ်လၢ တၢ်ဂီၤကးတံာ်ဃာ်ဝဲ ရွှ့ၣ်ကိကိၣ်ဝ့ၢ်သီဝံၤ စဲးတၢ်ပီးတၢ်လီလၢဘၣ်ထွဲဒီး ကၠါဖၠၣ်ပှၤဘျးစဲခဲလၢာ် တၢ်ကမၤလီၤမၢ်မၤဟးဂီၤကွံာ်အီၤအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်ပာ်ဖျါဃာ်ဝဲတၢ်ကစီၣ်ဖဲလါနိၣ်ဝ့ဘၢၣ် 19 သီအနံၤန့ၣ်လီၤ. တၢ်ကစီၣ်တဖၣ်အဖီခိၣ် တၢ်ကမၤဟးဂီၤပိၢ်ဖးထီၣ် ရွှ့ၣ်ကိကိၣ်ခံက့ၤဖးလၢ dynamite တဖၣ်န့ၣ် တၢ်တဘၣ်လီၢ်ဘၣ်စးတဖၣ်အိၣ်ထီၣ်ဝဲလၢ BGF ခိၣ်နၢ်တဖၣ်ဒီး သုးကီၣ်မၣ်ၡ့ၣ်အသုးတဖၣ်အဘၢၣ်စၢၤအဂ့ၢ် တၢ်ကစီၣ်ပာ်ဖျါဃာ်ဝဲအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. Thai PBS နီၣ်တၢ်ပာ်ဖျါအပူၤ DKBA ဒီး BGF တဖၣ်န့ၣ် သုးလီၢ်သုးကျဲန့ၣ် တရူးထံဖိကီၢ်ဖိတဖၣ် ကဃ့ၢ်ဟးဆှဲးအဂီၢ်အဂ့ၢ် ပာ်ဖျါဃာ်ဝဲအသိး ပှၤကီၢ်ချၢဖိ 39 ဂၤလၢ လဲၤခီဆူကၠီၣ်တဲၣ်ဝ့ၢ်မဲဆီး ဖဲသုးမွဲကျိတဖၣ် ကၠီၣ်တဲၣ်သုးမုၢ်ဒိၣ်ဖီၣ်န့ၢ်အီၤအဂ့ၢ် စံးဝဲန့ၣ်လီၤ. တရူးနုာ်လီၤကျဲၤဟူးကျဲၤဖိးတၢ်အဃိ တၢ်ပတုာ်တၢ်ခးတၢ်အၢၣ်လီၤအဖီခိၣ် တၢ်အၢတၢ်တကျၢသုးမုၢ်ဒိၣ် TNLA တကပၤ ကဘၣ်ဟးထီၣ်ကွံာ်လၢဝ့ၢ်မူကိၣ်အပူၤန့ၣ်လီၤ. TNLA တကပၤတချုးလၢဟးထီၣ်ကွံာ်ဆူဝ့ၢ်မူကိၣ်ဒံးဘၣ်န့ၣ် ကဘၣ်ဟံးန့ၢ်မူဒါကိးနုာ်လီၤဝဲပယီၤသုးတၢ်ကစီၣ်ဟးထီၣ်ဝဲအဃိ ပှၤလီၢ်ကဝီၤဖိတဖၣ်ဘၣ်ယိၣ်ဘၣ်ဘှီတၢ်လီၤ. လၢကတီၢ်အံၤဘၣ်ယိၣ်မနုၤလဲၣ်န့ၣ် TNLA မ့ၢ်ကိးနုာ်လီၤပယီၤသုးလၢဝ့ၢ်ပူၤန့ၣ် ဒ်ကၠီၣ်မဲဒီးသံၣ်ဘီအသိး ကတဲဝဲလၢဘၣ်ထွဲဒီး PDF ဝံၤ ကဖီၣ်တၢ်လီၤ. လၢဒူသဝီပူၤစ့ၢ်ကီး စကစ အပှၤအိၣ်ဝဲလီၤ. အဝဲသ့ၣ်မ့ၢ်တဲတိစဲးခွဲးန့ၣ် ပှၤလၢတဘၣ်ထွဲတဖၣ်ကဘၣ်ဒိဆါဝဲလီၤ. လၢကတီၢ်အံၤ တၢ်ကစီၣ်ဟးထီၣ်လၢသုးကရူၢ်ကနုာ်လီၤဆူဝ့ၢ်ပူၤအဃိ မူကိၣ်ပှၤလီၢ်ကဝီၤဖိတနီၤန့ၣ် ဃ့ၢ်ဟးထီၣ်ကွံာ်လၢဝ့ၢ်ပူၤန့ၣ်လီၤ. ဝ့ၢ်ပူၤပှၤအါဒၣ်တက့ၢ်ဃ့ၢ်ဟးထီၣ်ကွံာ်ဝဲလီၤ. ပှၤဒ်သိးမိၢ်ဒဲတဖၣ်, သူၣ်က့သးပှၢ်တဖၣ်, ပှၤလၢအိၣ်တဆူၣ်တဖၣ်, ပှၤလၢသးတၢ်ဆါအိၣ်တဖၣ်ဒီး ပှၤလၢအိၣ်ဒီးဖိသၣ်တဖၣ်လီၤ. လီၤဆီဒၣ်တၢ်ပှၤတူၢ်ကဘီယူၤအတၢ်ဟဲခးလီၤတၢ်တကဲတဖၣ်လီၤ. ပှၤသ့ၣ်တဖၣ်အံၤဒုးအါတက့ၢ်ဃ့ၢ်ဝဲလီၤ. ပှၤအိၣ်တ့ၢ်ဒုးအိၣ်တ့ၢ်ဝဲလီၤအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ပှၤလၢအိၣ်တ့ၢ်အါတက့ၢ်န့ၣ် မ့ၢ်ဝဲပှၤကူလၢမၤကၤလၢာ်တဖၣ်ဒီး ပှၤလၢမူးကျိၤဝဲၤကွာ်အိၣ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဝ့ၢ်မူကိၣ်အပူၤ TNLA နီၢ်ကစၢ်ဒၣ်ဝဲ လါနိၣ်ဝ့ဘၢၣ်အလၢာ်ပူၤ ကဟဲက့ၤကိးနုာ်သုးကရူၢ်တၢ်ကစီၣ်တဖၣ်အဃိ ဘၣ်ထွဲဒီးတၢ်ဂ့ၢ်အံၤ တၢ်ပာ်ပာ်ကလဲာ်ဝဲတန့ၢ်ဒံးဘၣ်အဂ့ၢ် TNLA ပှၤတဲတၢ်ပှဲၤ လွံၢ်ယံၤအူ တၢ်ဆဲးကျိးဝဲဘၣ်ဆၣ် တတဲခီဆၢဝဲနီတမံၤဒံးဘၣ်. ဝ့ၢ်မီၢ်ကီၢ်န့ၣ် အပူၤကွံာ် 2024 နံၣ် လါယူၤလံအပူၤ TNLA ဒီးသိၣ်မှံသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲလီၤ. ဝ့ၢ်မီၢ်ကီၢ်န့ၣ် တၢ်ကဘၣ်က့ၤဟ့ၣ်ဝဲဘၣ်ဆၣ် လၢတၢ်ထီၣ်ဒုးဝ့ၢ်အပူၤ မါတလ့ PDF, မီၢ်ကီၢ်ဒုးယၤပာ်ဃုာ် NUG အ PDF သုးဖိတဖၣ်တခီ ကဒီသဒၢကဒီးဝဲ ဝ့ၢ်မီၢ်ကီၢ်အဂ့ၢ် ထုးထီၣ်ပာ်ဖျါဃာ်ဝဲလၢဖိသၢဆးအပူၤန့ၣ်လီၤ. တရူးနုာ်လီၤကျဲဃူကျဲဖိးတၢ်အဃိ TNLA ဒီးသုးကရူၢ်န့ၣ် ထံၣ်လိာ်တဲာ်ပိာ်တဲသကိးတၢ် ခွံဘျီလၢ တရူးကီၢ် ဝ့ၢ်ကူၣ်မ့ၣ်အပူၤဝံၤ အၢၣ်လီၤလၢတၢ်ပတုာ်ကွံာ်တၢ်ခးဝံၤ TNLA န့ၣ် အၢၣ်လီၤဝဲလၢကဘၣ်ဂုၤက့ၤအသုးလၢ မီၢ်ကီၢ်ဒီး မီၢ်မ့ၣ်ဝ့ၢ်တဖၣ်အဂ့ၢ် ဖဲပူၤကွံာ်လါအီးကထိဘၢၣ် 29 သီအနံၤန့ၣ် ဘိးဘၣ်ရၤလီၤဃာ်ဝဲန့ၣ်လီၤ. တၢ်ကသူၣ်ထီၣ်ဝဲ nuclear ဂံၢ်ဘါသဟီၣ်သူ ကဘီယူၤထံးအဂီၢ် ကလံၤထံးကိရံယါဒီးအမဲရကၤအဘၢၣ်စၢၤ တၢ်အၢၣ်လီၤအီလီၤဖီခိၣ် ကလံၤစိးကိရံယါပၢၢ်အၢပၢၢ်သီဝဲဝံၤ တၢ်အၢၣ်လီၤအီလီၤအံၤန့ၣ် အကဲထီၣ်တၢ်လီၤဘၣ်ယိၣ်သ့အဂ့ၢ် စံးဝဲန့ၣ်လီၤ. တၢ်ကသူၣ်ထီၣ်ဝဲ nuclear ဂံၢ်ဘါသဟီၣ်သူ ကဘီယူၤထံးအဂီၢ်ပာ်ဃုာ် မၤထွဲဘံၣ်ဘၢဒီးတၢ်ကူလဲၤမၤကၤတၢ်အၢၣ်လီၤအီလီၤတဖၣ် တၢ်ဆဲးလီၤမံၤစဲပနီၣ်ဒီးအမဲရကၤလံအဂ့ၢ် ကလံၤထံးကိရံယါကီၢ်ခိၣ် လံကၠ့မၠီ ဘိးဘၣ်ရၤလီၤဃာ်ဝဲဖဲအပူၤကွံာ်အနွံပူၤန့ၣ်လီၤ. တၢ်ကသူၣ်ထီၣ်ကဘီယူၤထံးတၢ်တကျၢၤန့ၣ် တၢ်ကွၢ်ဆၢၣ်မဲာ်လိာ်သးအဂီၢ် မ့ၢ်တၢ်ဂုာ်ကျဲးစၢးတခါလၢအိၣ်ဒီးတၢ်လီၤဘၣ်ယိၣ်အဂ့ၢ် ကလံၤစိးကိရံယါစံးဝဲန့ၣ်လီၤ. တၢ်အၢၣ်လီၤအီလီၤအံၤန့ၣ် တလၢကွံာ်ကိရံယါကီၢ်ဝံၤ Asia Pacific ဟီၣ်ကဝီၤပူၤ သုးဂ့ၢ်ဝီဒီးတၢ်ဘံၣ်တၢ်ဘၢတၢ်အိၣ်သးတဖၣ် ကဲထီၣ်ဝဲတၢ်တဂၢၢ်တကျၢၤဝံၤ ဟီၣ်ခိၣ်ဒီဖျၢၣ်ပူၤ တၢ်ပၢၤ nuclear တန့ၢ်တသ့လၢတၢ်အိၣ်သးအဂီၢ် ဒုးအိၣ်ထီၣ်ဝဲအဂ့ၢ် ကလံၤစိးကိရံယါစံးဝဲန့ၣ်လီၤ. ကလံၤထံးကိရံယါန့ၢ်ပၢ nuclear ကဘီယူၤထံးန့ၣ် လီၢ်ကဝီၤပူၤကဲထီၣ်ဝဲ nuclear တၢ်လီၤဘၣ်ယိၣ်ဝံၤ စးထီၣ်ဒုးအိၣ်ထီၣ်ဝဲစ့ၢ်ကီး စုကဝဲၤတၢ်ပၢတခါအဂ့ၢ် ကလံၤစိးကိရံယါစံးဝဲန့ၣ်လီၤ. ကီၢ်စဲၣ်ဟီၣ်ကဝီၤအပူၤ ဒ်သိးတၢ်သဘံၣ်သဘုၣ်တဖၣ် သုတကဲထီၣ်အဂီၢ် တၢ်ကမၤတၢ်ထံၣ်လိာ်တဲသကိးသုးဂ့ၢ်ဝီဒီး ကလံၤစိးကိရံယါအဂီၢ် ကလံၤထံးကိရံယါဆၢနုာ်လီၤဝံၤအလီၢ်ခံ ကလံၤစိးကိရံယါတကပၤ တဲခီဆၢက့ၤဝဲဒ်န့ၣ်န့ၣ်လီၤ. ကလံၤထံးကိရံယါန့ၣ် တၢ်ပညိၣ်တအိၣ်လၢတၢ်ဟူးအ့ၣ်လိာ်ကလံၤစိးကိရံယါဘၣ်အဂ့ၢ် ကလံၤထံးကိရံယါကီၢ်ခိၣ်ဝဲၤဒၢးစံးဝဲန့ၣ်လီၤ. ကလံၤထံးကိရံယါဒီးအမဲရကၤအဘၢၣ်စၢၤ တၢ်အၢၣ်လီၤအီလီၤန့ၣ် ဒ်သိးတၢ်ကဒီသဒၢထံကီၢ်ခံဘ့ၣ်အဂီၢ်ဒီး ထံကီၢ်ခံဘ့ၣ်အဘၢၣ်စၢၤ သိၣ်မှံတၢ်ဘံၣ်တၢ်ဘၢအဂ့ၢ်ဝီတဖၣ် ကဂၢၢ်ကျၢၤအဂီၢ် တၢ်ပညိၣ်ဝဲအဂ့ၢ်န့ၣ် ကလံၤထံးကိရံယါပှၤကတိၤတၢ်ပၢ ကၤယူၣ်ကၠၣ်စံးဝဲန့ၣ်လီၤ.